အဆိပဝဲသ့ၣ်တဖၣ်ဒ်ပမ့ၢ်ကစၢ်အဖိမုၣ်ဖိခွါ ဒီးအဒိၣ်ကတၢၢ် ပကစၢ်ခရံာ်သးဘိဖဲအဝဲဒၣ်အိၣ်ဒီးအပျဲၢ်အဘီၣ်တဘျီဂ့ၤတဘျီဂ့ၤ, အဝဲဒၣ်ဆၢဂ့ၤဝဲဒၣ်လၢ မ်တၢ်ဃူတၢ်ဖိးအိၣ်ဒီးသုအသိးန့ၣ် တနံၤအံၤသးအိၣ်ဆၢဂ့ၤဆၢဝါလိာ်သကိးပသးလၢပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် မ်ခရံာ်တၢ်ဃူတၢ်ဖိးပၢပှဲၤပသူၣ်ပသးကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ ယသိၣ်ထီၣ်ဝဲဒၣ်အီကံတဘ့ၣ်, တဘျီယပုၢ်ဒ့မုၣ်သရၣ်မုၣ်တဂၤထံၣ်ယၤလီၤတဲဒၣ် နကလဲၤဆ့ၣ်နီၤလၢပျၢၤ ယကထွါနၤခံဆ့ၣ်နီၤပျီပျီတစဲး, တၢ်နါစိၤအံၤတကး အီကံကတြံးကတရူး, ဒ်စးနီတဘျီဘၣ်ဆၣ် မ့ၢ်ဝဲဒၣ်ကမ့ၢ်စ့ၢ် ကတဆ့ၣ်, ပပုၢ်ဒ့မုၣ်တဂၤ အဝဲကဒိးတ့ဒိးဖျီသးဆးဃာ်န့ၢ်ပှၤ uniform တချုးလၢပလဲၤကၤ ယပာ်စီဆှံဒီး မနၤကယကၤ ယကၤလီၤတဝာ်ဒံးလီၤ. ယမ့ၢ်ကၤဒီးဘီဘံၣ်ဘျီ, ယတဲယမါ တဂီၤညါအံၤ မ့ၢ်မၤပံာ်သ့ဒၣ်က့ၤတၢ်ကစီၣ်, အဂ့ၢ်လၢယကတြံးကတရူးဒီတဂၤဘၣ်ဆၣ်, တၢ်ခဲလၢာ်ဒ်န့ၣ် မ့ၢ်ဒၣ်တၢ်လၢပအဲၣ်ဒိးမၤလၤကပီၤဆူကစၢ်ယွၤတချုး လၢပသိၣ်လၢပှၤကညီ အတၢ်ရဲၣ်တၢ်ကျဲၤန့ၣ် ပပာ်စီဆှံဆိလၢကစၢ်ယွၤစ့ၢ်ကီးန့ၣ်လီၤ. ဒီးပသးခုဒိၣ်မးလၢ ဒူၣ်ဖိထၢဖိသ့ၣ်တဖၣ်လၢ အဝဲသ့ၣ်မၤန့ၢ်ပှၤ uniform လၢပက match လိာ်ပသး ဒီးအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ်လၢပအိၣ်လၢကစၢ်ခီၣ်ထံးမဲာ်ညါ လၢပကဟံးန့ၢ်သကိးကစၢ်ကလုၢ်ကထါ လၢသးတၢ်ဂံၢ်တၢ်ဘါအဂီၢ်န့ၣ် ဒ်သိးမုၢ်က ပသရၣ်မုၣ်ပှၤပလီၢ်ဆ့ၣ်နီၤ အဝဲဒၣ် ဖးထီၣ်ဝဲဒၣ် တၢ်လၢ အကဲဂံၢ်ကဲဘါယၤဖဲယဖးလံာ်စီဆှံတဆၢအံၤတဘျီတဘျီန့ၣ်မ့ၢ်ဒၣ် ယွၤအဖိ မ့ၢ်ပှၤမၤနၢၤဟီၣ်ခိၣ် ခီဖျိခရံာ်န့ၣ်လီၤ. ယွၤအဖိမ့ၢ်ပှၤမၤနၢၤဟီၣ်ခိၣ် ခီဖျိခရံာ်လီၤ. အဃိတနံၤညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်ကလုၢ်ကထါ လၢမ့ၢ်ဒၣ်ယွၤအဖိလီၤ. ယွၤအဖိ ပဝဲလၢအဆ့ၣ်နီၤဖဲကိးဂၤဒဲး ပမ့ၢ်ဝဲဒၣ်မိၢ်ပၢ်အဖိကိးဂၤဒဲးန့ၣ်လီၤ. အခီပညီန့ၣ်ပအိၣ်ဒီးပမိၢ်ပပၢ်, ဒ်န့ၣ်အသိးန့ၣ် လၢလံာ်စီဆှံပူၤစ့ၢ်ကီး ပဝဲလၢအမ့ၢ်ဝဲဒၣ် ပှၤကူပှၤကညီအံၤန့ၣ် ကစၢ်ယွၤတ့လီၤအီၤဒ်ယွၤအက့ၢ်အဂီၤ ပမ့ၢ်ကစၢ်အဖိ, ဒီးဖဲပလဲၤသဒၣ်ကစၢ်အတၢ်မၤလိာ်ဒီးမူဖဲပသး, ဒီးပမ့ၢ်ပှၤတၢ်ဒဲးဘးအဖိဆၢကတီၢ်စ့ၢ်ကီးန့ၣ်, ခရံာ်ပှ့ၤက့ၤပှၤ, ဒီးပကဲထီၣ်စ့ၢ်ကီး ယွၤအဖိကဒီးန့ၣ်လီၤ. ဒီးတနံၤအံၤကစၢ်ကလုၢ်ကထါ လၢဒုးသိၣ်လိပဝဲသ့ၣ်တဖၣ်စ့ၢ်ကီး, ခီဖျိပစူၢ်က့ၤနာ်က့ၤခရံာ်, ပမ့ၢ်ယွၤအဖိလီၤ. အဃိမ့မ့ၢ်ပှၤဟီၣ်ခိၣ်ဖိန့ၣ်တမျိုး, တၢ်လၢပှၤဟီၣ်ခိၣ်ဖိထံကီၢ်တကီၢ်တကီၢ်န့ၣ် အဝဲသ့ၣ်ထိၣ်ဝဲဒၣ် ပှၤတကလုာ်တကလုာ် အတၢ်ဒိၣ်ထီၣ်ထီထီၣ်န့ၣ် ထိၣ်ဝဲဒၣ်လၢ IQ လၢပကိးဒၣ်လၢ intelligent quotient, ထိၣ်ဝဲဒၣ်ပှၤတကလုာ်တကလုာ်အတၢ်ဒိၣ်ထီၣ်န့ၣ် ထိၣ်ဝဲဒၣ်လၢ အခီပညီန့ၣ် အတၢ်ကူၣ်သ့ထီၣ်ဘးထဲလဲၣ်. အဃိန့ၣ် တဲဝဲဒၣ်ပှၤလၢအ IQ ထီၣ်ဘး လၢကိးဒီး genius, တၢ်လၢပကိး genius န့ၣ် ပဖုသရၣ် မ့ၢ်စံး အဝဲ translate ဃာ်န့ၢ်ဝဲ ဖုသရၣ် Doctor Jackson အဝဲ translate န့ၢ်ပှၤလၢမ့ၢ်ဒၣ် ဉာဏ်ကြီးရှင် အဝဲသ့ၣ်အ IQ န့ၣ် အိၣ်ဝဲဒၣ် 90 ဒီး 110 န့ၣ်လီၤ. ပှၤလၢအမ့ၢ်ဒ်သိး Isaac ဒ်သိးမ့ၢ်ဝဲဒၣ် Einstein ဒိၣ် Socrates ဒိၣ် Thomas Edison ဒီးပဝဲသ့ၣ်တဖၣ် ဘၣ်သ့ၣ်သ့ၣ်မး ပှၤလၢ IQ ထီသ့ၣ်တဖၣ်န့ၣ် အဝဲသ့ၣ်ပာ်လၢမ့ၢ်ဒၣ် ဉာဏ်ကြီးရှင် လၢမ့ၢ်ပှၤကူၣ်သ့ကူၣ်ဘၣ်သ့ၣ်တဖၣ်လီၤ. ဘၣ်ဆၣ်ပှၤလၢအိၣ်ဝဲဒၣ်လၢ IQ 90 ဆူပျၢ်န့ၣ် အဝဲသ့ၣ်ပာ်ဝဲဒၣ်လၢပှၤလၢအ IQ ဖုၣ်န့ၣ်လီၤ. အဆိဒီးယဲယဆိကမိၣ်ပကိးလၢ 90 ပျၢ်အဖှဲး, ဘၣ်ဆၣ်ပှၤထိၣ်ကွၢ်ဝဲဒၣ် ဟီၣ်ခိၣ်ချၢန့ၣ် ပှၤ IQ အထီကတၢၢ်, ပှၤလၢ intelligence quotient အထီကတၢၢ်န့ၣ် တဲဝဲဒၣ်ပှၤတဂၤအံၤန့ၣ် အဝဲ IQ အိၣ်ဝဲဒၣ် 228 ထီကတၢၢ်လီၤ. အမံၤဝဲဒၣ်လၢအမ့ၢ်ဝဲဒၣ် Malin Vos Savant အဝဲပှၤမုၢ်လၢ်ဝဲဒၣ်လၢ ပှၤတဂၤအံၤအတၢ်ကူၣ်သ့ထီ, မၤလိတၢ်ချ့, ထီၣ်ထီပှၤမုၢ်လၢ်တၢ်အါမးလီၤ. ဘၣ်ဆၣ်တုၤခဲအံၤထံး ပှၤတဂၤအံၤန့ၣ် အဝဲမၤတၢ်လၢ Parole magazine အတဲာ်, ဒီးတုၤခဲအံၤထံး အဝဲအိၣ်ဒံးဒၣ်တၢ်မနုၤလဲၣ်, interview ဒံးဒၣ်ပှၤတဂၤဘၣ်တဂၤလီၤ. တုၤခဲအံၤထံး အဝဲတမၤဒံးတၢ်နီတမံၤလၢကကဲဘျုးကဲဖှိၣ်ဘၣ်န့ၣ်လီၤ. အအံၤ မ့ၢ်တၢ်တခါလၢဟီၣ်ခိၣ်ထူၣ်ဝဲဒၣ် ပှၤတကလုာ်တကလုာ်လၢအတၢ်ဘၣ်ကူၣ်သ့ထီလၢ IQ န့ၣ်လီၤ. မ့မ့ၢ်ပဝဲကစၢ်အဖိမုၣ်ဖိခွါဒ်န့ၣ်, တနံၤညါအံၤကစၢ်ယွၤအကလုၢ်ကထါတဲပှၤလိၤလိၤလီၤ. အဝဲထူၣ်ပှၤ, ကစၢ်အဖိမုၣ်ဖိခွါန့ၣ်ထူၣ်ဝဲဒၣ်လၢပှၤလၢအတိၢ်န့ၢ်အတၢ်မၤလိာ်, ပှၤလၢအစူၢ်က့ၤနာ်က့ၤအီၤ. အဃိန့ၣ်လၢ IQ တပၤဘၣ်သ့ၣ်သ့ၣ် ပမ့ၢ်အိၣ်လၢ 90 ဆူအဖီလာ်နာ်က့တလိၣ်. တနံၤညါအံၤပကမ့ၢ်ဝဲဒၣ်ကစၢ်ယွၤအဖိ, ဒ်ကစၢ်ယွၤသးလီဝဲဒၣ် လၢကစၢ်အကလုၢ်ကထါ ဖဲန့ၣ်တဲဒၣ်လဲၣ်, ပှၤလၢအအဲၣ်ကစၢ်ယွၤန့ၣ် တၢ်သိၣ်တၢ်သီလၢကစၢ်ယွၤမၤလိာ်န့ၣ် အဝဲသ့ၣ်ကတိၢ်န့ၢ်ဝဲတၢ်ကီတၢ်ခဲတအိၣ်ဘၣ်. အဃိန့ၣ်ယနာ် ပဝဲသ့ၣ်တဖၣ် ယနာ်လၢပနာ်ကစၢ်ယွၤကိးဂၤဒဲး ဒီးပမ့ၢ်ကစၢ်အဖိကိးဂၤဒဲးအဃိန့ၣ်, တနံၤညါအံၤသရၣ်ဒိၣ်တဂၤ တၢ်လဲၤမၤတၢ်လၢခၠီကီၢ် သးညါအိၣ်ဘၣ်ပသ့ၣ်သး, သးမါသးကွၢ်မဲာ်သးကိးအမံၤတဘၣ်လၢၤ, သးဖိသ့ၣ်တဖၣ်အိၣ်သကိးသး သးကိးအမံၤတဘၣ်နီတဂၤလၢၤ, ပှၤခိၣ်နူာ်ဟးဂီၤလိၤလိၤ, ပှၤပာ်သးလၢပှၤခိၣ်နူာ်ဟးဂီၤလိၤလိၤလံ, IQ တအိၣ်လၢၤဘၣ်. ဘၣ်ဆၣ်လီၤကမၢကမၣ်တခါ, တၢ်ညၣ်ဂီၤဃၣ်ဘၣ်သး သးတသ့ၣ်ညါတၢ်ဖးယံာ်ကံညါ, ဘၣ်ဆၣ်ကစၢ်ယွၤကလုၢ်ကထါလၢသးရူးဘၣ်သးတသးပ့ၤနီၣ်နီတစဲးဘၣ်. သးတသးပ့ၤနီၣ်နီတစဲးဘၣ်. အဃိန့ၣ် တၢ်တဲဝဲဒၣ် သးခိၣ်နူာ်အဃၣ်န့ၣ်, မုၣ်ကီၤလံၢ်ဧၢ, နအီၣ်ကန့ၢ်ဒၣ် ယတၢ်သ့ၣ်ညါလီၤ. ကစၢ်ကလုၢ်ကထါန့ၣ် နအီၣ်ယတၢ်တန့ၢ်ဘၣ်. အဃိတနံၤအံၤပဝဲပသ့ၣ်တဖၣ် လၢပခိၣ်နူာ်ဖိပပာ်ဖှိၣ် တၢ်လၢတဟါမၢ်သ့ၣ်တဖၣ် မ့ၢ်တခါခါ လၢပကစိာ်အီၤလၢပသးသမူတၢ်လဲၤဆူညါလံဧါ. အဃိဒီးတနံၤအံၤန့ၣ် ပဝဲသ့ၣ်တဖၣ်လၢယွၤအဖိ တၢ်ဂ့ၢ်ခိၣ်တီဖီလာ်န့ၣ် တၢ်ဂ့ၢ်ဖိသၢဘီလၢပကဟံးန့ၢ်သကိးန့ၣ်လီၤ. တၢ်ဂ့ၢ်တၢတခါ သ့ၣ်ညါလီၤအသးလၢအမ့ၢ်ယွၤအဖိလီၤ. ကစၢ်ယွၤအဖိ သ့ၣ်ညါလီၤအသးလၢအမ့ၢ်ယွၤအဖိလီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ခံတံၤမသ့း အဆၢဖးဒိၣ် 1 အဆၢဖိ 6 န့ၣ် ခံတံၤမသ့း အဆၢဖးဒိၣ် 1 အဆၢဖိ 6 န့ၣ်တဲလဲၣ်, မၤသးဒ်န့ၣ်ဒီး ယဒုးသ့ၣ်နီၣ်ထီၣ်နၤ, ဒ်သိးနကထိၣ်ဂဲၤထီၣ်တၢ်ဟ့ၣ်လၢအအိၣ်လၢနပူၤ, လၢယပာ်ယစုလၢနလိၤအဃိလီၤ. စီၤပီလူး တဲဝဲဒၣ်သရၣ်စီၤတံၤမသ့း လၢအဝဲပာ်ထီၣ်ဝဲဒၣ်အစုလၢစီၤတံၤမသ့း လၢကတီခိၣ်ရိၣ်မဲခါဆူညါတဂၤအံၤန့ၣ်, တဲဝဲဒၣ် ယပာ်ယစုလၢနလိၤခဲအံၤန့ၣ် ဒ်သိးတၢ်ဟ့ၣ်လၢအအိၣ်လၢနပူၤတခါန့ၣ် သုတဟါမၢ်တဂ့ၤ. အခီပညီန့ၣ် တနံၤအံၤတုၤကစၢ်ယွၤတ့ပှၤအံၤန့ၣ်, 1 တံၤမသ့း အဆၢဒိၣ် 4 အဆၢဖိ 16 န့ၣ်တဲ, ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်, အိၣ်လၢအပူၤဆိးလၢအပူၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး နကုၢ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လၢနၤတဖၣ်လီၤ. အဃိတနံၤအံၤပဝဲသ့ၣ်ကိးဂၤဒဲးန့ၣ် တုၤပမ့ၢ်ကစၢ်ယွၤအဖိလံန့ၣ် ကစၢ်ယွၤအိၣ်ဒီးတၢ်ဟ့ၣ်, ကစၢ်ယွၤအိၣ်ဒီးတၢ်တိာ်ဒ်ထါစံးထါ 139 အဆၢဖိ 16, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ နမ့ၢ်နမုၢ်နံၤမုၢ်သီခဲလၢာ် ယသ့ၣ်ညါ. အဃိသတး ယံးရမံယၤ 1 အဆၢဖိ 4 ဒီးဆူညါန့ၣ် ပတဲလဲၣ်, တဲဝဲဒၣ် ယပာ်ထီၣ်နၤဒ်အမ့ၢ်ဒၣ်ဝံတဂၤလၢပှၤတကလုာ်အဂီၢ် လၢနကထဲးထီၣ်တၢ်, ရူၢ်လီၤတၢ်, မၤထီၣ်က့ၤတၢ်ဒီးသူၣ်ထီၣ်က့ၤတၢ်လီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တၢ်ဒိဖိပုၢ်ဖိတခါ, တဲဒၣ်တဘျီန့ၣ် မ့ၢ်ဘဲအချံဖိခံဖျၢၣ် လီၤတဲာ်လၢဟီၣ်ခိၣ်လိၤလီၤ. ဒီးတဖျၢၣ်န့ၣ်န့ၣ် အဝဲဒၣ်ဆူလီၤဝဲဒၣ်အဂံၢ် လၢဟီၣ်ခိၣ်, အဘျီ အဟီၣ်ခိၣ်တခါကိၢ်တကလုာ်ဒီး ပဆူတန့ၢ်ပျၢ်လဲၣ်, တသီဒီးတဆူ, တသီဒီးတဆူ, ဘၣ်ဆၣ်မ့ၢ်ဘဲအချံအဂၤတဖျၢၣ်န့ၣ် အဝဲဒၣ်လီၤလးလၢဟီၣ်ခိၣ်, ဒီးအဝဲဒၣ်ဆူလီၤဝဲဒၣ်အဂံၢ်လၢဟီၣ်ခိၣ်, ဟီၣ်ခိၣ်မး နာ်က့ယကဘၣ်သူၣ်လီၤယထူၣ်, ယကဘၣ်ကဲထီၣ်တ့ၢ်ထူၣ်, ယကဘၣ်ကဲထီၣ်တၢ်မုာ်တၢ်ဘိ, မးနာ်က့ဆူလီၤ, ဆူလီၤလၢခံ, အဝဲဒၣ်ဆူဝဲဒၣ်ဟီၣ်ခိၣ်အံၤဖျိန့ၣ်လီၤ. တနံၤဆီမိၢ်တဘ့ၣ် အဝဲဒၣ်ဟးဒီးအဖိတဂီၤဒီးထံၣ်ဝဲဒၣ်မ့ၢ်ဘဲလၢ အတဆူလီၤဝဲဒၣ်တကဲထီၣ်တၢ်မုာ်တခါဒီးဖျးအီၤဝဲဒီးလၢာ်လီၤ. အဃိန့ၣ် တနံၤညါအံၤတၢ်ကီတၢ်ခဲဒုးအိၣ်, ဘၣ်ဆၣ်လံာ်စီဆှံတဲဒၣ် ကစၢ်ယွၤအဖိန့ၣ် မၤနၢၤဟီၣ်ခိၣ်, တမ့ၢ်လၢပဃိဘၣ်, လၢကစၢ်ယွၤ ခရံာ်ကစၢ်ခရံာ်အဃိ, သ့ၣ်ညါခရံာ်အဃိ, ခရံာ်မ့ၢ်တၢ်ခဲလၢာ်အဃိ, အဝဲမၤနၢၤဟီၣ်ခိၣ်လီၤ. အဃိတၢ်အရ့ဒိၣ်ဒီးတၢ်လၢပှၤကညီန့ၣ် ပဘၣ်သ့ၣ်ညါလီၤပသးလီၤ. ပဘၣ်သ့ၣ်ညါလီၤပသးလီၤ. ပတံၤအိၣ်ဝဲဒၣ်တဂၤ, တဲဝဲဒၣ်လၢသဝီတဖျၢၣ်န့ၣ်, ဖျါလၢသဝီတဖျၢၣ်န့ၣ် အဝဲဒိၣ်ထီၣ်ဘၣ်ဝဲဒၣ်, တဲဒၣ်နါစိၤ ပညာရေးမှူး လဲၤတတုၤဘၣ်, ပညာရေးမှူး လဲၤတတုၤဘၣ်, ဒီးပညာရေးမှူး လဲၤတုၤဘျီန့ၣ် အဲၣ်ဒိးသ့ၣ်ညါဖိသၣ်သ့ၣ်တဖၣ်အမံၤ, ဒီးဖိသၣ်န့ၣ်ကမ့ၢ် ပညာရေးမှူးန့ၣ် အဝဲဒၣ် ပှၤအါစိၤဒီး အဲၣ်ဒိးသ့ၣ်ညါဒၣ်မံၤဒီးဟ့ၣ်ဝဲဒၣ် Mike, ဖိသၣ်တထံၣ်ဘူး Mike နီတဘျီ, တထံၣ်ဘူး Mike နီတဘျီဘျီန့ၣ်, ဖီၣ် Mike တဂၤအစုကနီၣ်, ဖီၣ် Mike တဂၤအစုကနီၣ်တဂၤမ့ၢ်, ယလဲၤတဘျီသ့ၣ်ခိၣ်တဂီၤဟံးန့ၢ်တၢ်ရဲၣ်တၢ်ကျဲၤန့ၣ်, တၢ်သ့ၣ်ခိၣ်တၢ်အိၣ်လီၤထဲကဆီဖီခိၣ်ကိးဂၤဒဲး, ကဆီပျံၤအီၤကိးဂၤဒဲး, တနီၤကဆီအိၣ်လၢအဒုလၢအဆံး, ဘၣ်ဆၣ်ပှၤတဂီၤအံၤန့ၣ် နကွၢ်သ့ၣ်ခိၣ်လၢပှၢ်ပူၤလီၤ. ဟဲက့ၤသးဒၣ်ဖီၣ်လံာ်သးဝံၤတခီလီၤ, အစုကနီၣ်ပသ့ၣ်ကိးဂၤဒဲး. အဃိန့ၣ် ဖိသၣ်တဂၤန့ၣ် အမံၤလၢကၠီၣ်နၢ် အခီပညီန့ၣ် အဝဲဒၣ်အသကိးမ့ၢ်ဆဲးလၢသး သးနၤမံၤဒီးမတၤ, ယဲယမံၤန့ၣ်မတၤ, ယဲမံၤန့ၣ်မတၤလီၤ. ဘျီအဝဲတုၤဒီးဘူၣ်ထီၣ်ဒီးအဝဲဘျီန့ၣ် အဝဲဆိကမိၣ်ဝဲဒၣ်, အစုကနီၣ်မံၤဘၣ်တဲအီၤတၢ်မနုၤလဲၣ်, ဖီၣ်ထီၣ် Mike ဘျီန့ၣ် ဖီၣ်ထီၣ် Mike, ယဲယမံၤန့ၣ် သးပ့ၤနီၣ်မံၤ, အဘျီသုကွၢ်လၢအသကိး ဟ့ၣ်ယမံၤဒ်လဲၣ်, နမံၤလၢကၠီၣ်နၢ်, အီၤအံၤယမံၤလၢကၠီၣ်နၢ်. စီၤတၢ်လၢယအဲၣ်ဒိးတဲန့ၣ် တဘျီဘျီပဝဲသ့ၣ်ဒီးတဘၣ်သံတဲ ပသးပ့ၤနီၣ်လီၤပသး, ပအိၣ်လၢဟီၣ်ခိၣ်ဘျီအံၤဘျီန့ၣ် ပဆိကမိၣ်လီၤပသးလၢဟီၣ်ခိၣ်ဖိ, ပှၤဟီၣ်ခိၣ်ကုကစွါ ပကုကစွါ ပနာ်န့ၢ်ဒၣ်အဝဲသ့ၣ်အီၤ, ပှၤဟီၣ်ခိၣ်ဖိဘၣ်ယိၣ်ဘၣ်ဘီဝဲသ့ၣ်တဖၣ် ပသးပ့ၤနီၣ်လီၤပသး ပအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်ဒိအဂၤတခါန့ၣ် တဲဝဲဒၣ်ထိၣ်တၢ်အိၣ်တဘ့ၣ် တနံၤန့ၣ် ထံၣ်ဝဲဒၣ်ကသ့ၣ်ဖးတဒု ဟးခါခါညါညါယံၤလီၤန့ၣ် ကွၢ်ဘျီနံၤဘၣ်ဝဲ, တဲဝဲဒၣ်နၤမ့ၢ် နဒိၣ်ဒီးအိၣ်ဒၣ်ဒိၣ်အီပီလီၤ, နသးကွၢ်စၢ်ယၤဒၣ်, ထိၣ်တၢ်တဘ့ၣ် ဘဲငါတဘ့ၣ်တဲလီၤသး နသးကွၢ်ယၤ နသးပာ်ယၤလၢဟီၣ်ခိၣ်လိၤဧါ, ယဟးသ့, နထိၣ်တၢ်ဟးသ့လီၤမးန့ၣ်, နသးတ့ၢ်လီၤယၤလၢထံကျါ, ယပိာ်ထံသ့ ယယူၤထံသ့, ဒီးတၢ်ဟိတိၣ်ဖိတိၣ်နီၤ, တကးဒံးဘၣ်နသးဒုးယူၤယၤလၢခးမူခွါ, ယယူၤသ့, ဒီးနမ့ၢ်ကွၢ်ဒ်မ့ၢ်ဒီး ပှၤတနီၤနီၤ all round လီၤ, ဘၣ်ဆၣ်ကသ့ၣ်တဒုဝဲဒၣ်ကွၢ်ဒၣ်မဲာ် တဲဝဲဒၣ်မ့ၢ်, ယဲ ဒ်သိးနၤ all round ဒုတမ့ၢ်ဘၣ်, ဘၣ်ဆၣ်ယဲယမၤတၢ်သ့တခါလီၤတၢ်မနုၤလဲၣ်, ယမ့ၢ်ကသ့ၣ်, ယမၤတၢ်သ့တခါလီၤ ယဃ့ၢ်အချ့ကတသ့လီၤ. ဒီးကွၢ်လၢတၢ်ဒုးသုးနသးမၢယၤ ယဃ့ၢ်ချ့, တၢ်ပြၢနသးဒုးမး ယဃ့ၢ်ချ့, ယမၤတၢ်သ့တခါလီၤ ဘၣ်ဆၣ်ယဃ့ၢ်တုၤလၢယမါန့ၣ်ခိၣ်ဖးလီၤ. နဲ နတဲယၤ, နသးကွၢ်နဟး, နဟးဘဲရှောက်ရှောက်နံၤန့ၣ် တၢ်လၢထိၣ်ဒ့ၣ်ဟး, တၢ်လၢထိၣ်ဒ့ၣ်ဟးန့ၣ် နဟးနကွၢ်ဒီးပှၤလၢဟးလီၤဂာ်ဒီး ပှၤကိးဘဲရှောက်ရှောက်နံၤ နကွၢ်, ဟးနကွၢ်တဂ့ၤ အဝဲသ့ၣ်ဝံၣ်သးဒ်, ဝံၣ်သးဒ်, နဟးတဂ့ၤ. အဃိပှၤတနီၤနီၤဘၣ်လဲၤထီၣ်ဒၣ်မီၢ်တသ့ၣ်တၢ်, ဟးဝဲဒၣ်ဘဲရှောက်ရှောက်နံၤ နကွၢ်တဂ့ၤ, နဟးဒီးတချ့ နယူၤထံသ့မီၢ်န့ၣ်, ဘၣ်ဆၣ်ဒ်သိးညၣ်သ့ၣ်တဖၣ်ဒီးနယူၤတသ့အီၤ, နတၢ်န့ၣ်အလီၤတဘျးဖိလီၤ. နယူၤသ့မီၢ်န့ၣ် ဘၣ်ဆၣ်နယူၤတထီဘၣ်န့ၣ်, နတၢ်န့ၣ်န့ၢ်ဒ်န့ၢ်ကီခါဒီး ဘၣ်ဆၣ်တတုၤလီၤနီတခါဘၣ်. ယဲယမ့ၢ်ကသ့ၣ် ယမၤတၢ်သ့တခါလီၤ. ဘၣ်ဆၣ်ယမၤအီၤအဂ့ၤကတၢၢ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် လၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ်, ပမ့ၢ်ကစၢ်အဖိလၢကစၢ်ယွၤတ့ပှၤဒီးကစၢ်ယွၤတၢနုာ်န့ၢ်ပှၤတၢ်မူသးဒီးဒုးမူပှၤလၢဟီၣ်ခိၣ်ချၢ တနံၤညါအံၤန့ၣ် ပကမ့ၢ်ပှၤလၢအသ့ၣ်ညါလီၤသးဒီးမူအဂ့ၤကတၢၢ် လၢတၢ်တတြီလၢဟီၣ်ခိၣ်တဘ့ၣ်အံၤ ဟီၣ်ခိၣ်တဘ့ၣ်မ့မ့ၢ်တၢ်ကီတၢ်ခဲဒီး ပကတတြီသကိးတၢ်အဂ့ၤကတၢၢ်တုၤလၢ ပ မ့ၢ်ပှၤလၢအမၤနၢၤဟီၣ်ခိၣ်တၢ်လံာ်စီဆှံတဲန့ၣ်, အဃိန့ၣ် တနံၤအံၤန့ၣ် ပှၤလၢအမၤနၢၤတၢ်သ့ၣ်တဖၣ်အဂၤအါမးအကျါန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ပှၤမံၤဟူသၣ်ဖျါလၢအမ့ၢ်ဒၣ် Picasso. တၢ်လၢ Picasso န့ၣ် မ့ၢ်ပှၤတဂၤလၢဒိၣ်ထီၣ်ဘးလၢပၢ် လၢတၢ်ထုးစုနဲၣ်ကျဲအဂ့ၤမး. အဃိတနံၤအံၤလံာ်စီဆှံကသိၣ်လိပှၤစ့ၢ်ကီးလီၤ. ကတိၤဒိအဆၢဒိၣ် 22 အဆၢဖိ 6 န့ၣ် ဆှၢဖိဒံဖိသၣ်လၢအကျဲကပိာ်တက့ၢ်. တုၤအသးပှၢ်ဒီးတဟးဖးဒီးဘၣ်. အဃိပထံၣ်ဘၣ် တနံၤအံၤပဝဲလၢအမ့ၢ်ကစၢ်ဖိမး တုၤကစၢ်ယွၤအကလုၢ်ကထါအိၣ်ဒီးပှၤလံန့ၣ် မ့ၢ်မ့ၣ်အူဒၢလီၤ. ဒုးကူၣ်သ့ပှၤ. ဖဲန့ၣ်ပကထံၣ်ဘၣ်တၢ်လၢ Picasso အဝဲဒၣ်အပၢ်န့ၣ် ပာ်သူၣ်ပာ်သးဒၣ်ဖဲအဖိခွါအသးအိၣ် 5 နံၣ်န့ၣ် အဝဲမ့ၢ်တ့တၢ်ဂီၤန့ၣ် အဖိခွါန့ၣ်ဟဲဂဲၤလိာ်ကွဲ လၢအဝဲတၢ်ဂီၤအခီၣ်ထံး ဒီးပှၤတဂၤအံၤန့ၣ် အဖိခွါန့ၣ် တဘျီလီၤမၤလီၤလဲၣ်ကသံၣ်ထံး, အဖိခွါဒ်ဆိကမိၣ်ကဃါဝဲဒၣ်, အပၢ်ဆိကမိၣ်ဝဲဒၣ်, အဖိခွါဆိကမိၣ်အပၢ်ကဃါလီၤ. အပၢ်တဲအံၤ ဖိခွါနသ့တၢ်ဂီၤသ့တၢ်နီၤ. အပၢ်န့ၣ်ထီဘိနဲၣ်အီၤ လၢတၢ်သူၣ်ဒၢအပၢ်န့ၣ်မ့ၢ်ဝဲဒၣ် ပၢ်မၤခါအဆၢလၢ Barcelona ပှၤတ့တၢ်ဂီၤအကျါလီၤ. ဖဲ 7 နံၣ်န့ၣ် အဝဲဒၣ်ဖီၣ်န့ၢ်ဝဲဒၣ်အဖိခွါဆံ, ဖိခွါတၢ်လၢတၢ်ဂီၤန့ၣ် နဘၣ်တ့အီၤဒံး နဘၣ်ဖီၣ်ဒံး လၢပဆံးဒံးခါပသ့ၣ်နီၣ် ပမုၢ်ဂၠိသရၣ်မုၣ်သ့ၣ်တဖၣ်, သူၣ်ငဲၢ်တၢ်သရၣ်မုၣ်လၢဖီၣ်န့ၢ်ပစုအဃိ အဝဲသ့ၣ်အဃိန့ၣ် ပဝဲ ပစုလီၢ်မ့ၢ်တဂ့ၤပသ့ၣ်ဘၣ်ဆၣ် ပကွဲးလံာ်ဘၣ်လီၤဘၣ်စး, ပဘၣ်ကွဲးအီၤဒ်လဲၣ် စ့ၢ်ကီးသိၣ်လိပှၤ. ဒီးဖဲအဝဲဒၣ်အသးအိၣ်ဝဲဒၣ် 9 နံၣ်န့ၣ် အပၢ်သိၣ်လိအီၤတုၤဒၣ်လဲာ်လၢ တၢ်အလွဲၢ်သ့ၣ်တဖၣ်, အအံၤန့ၣ်တၢ်မနုၤအလွဲၢ်, အအံၤန့ၣ်တၢ်မနုၤအလွဲၢ် သ့ၣ်ညါခဲလၢာ်, သ့ၣ်ညါတၢ်အလွဲၢ်ခဲလၢာ်ခဲဆ့. ဖဲအဝဲဒၣ်အသးအိၣ် 19 နံၣ်န့ၣ် အဝဲဒၣ်တ့တၢ်ဂီၤသ့ဂ့ၤဂ့ၤကလဲာ်လၢအဝဲထံကီၢ်မၤန့ၢ် ရွှေတံဆိပ် ဆူဒၣ်လဲာ်လီၤ. ဘၣ်ဆၣ်အဝဲအတၢ်တိာ်ဒီးအပၢ်နဲၣ်အီၤလဲၣ် ဖိခွါ, နတဘၣ်မ့ၢ်ထဲထံကီၢ်တဘ့ၣ်အဂီၢ်ဘၣ်. မုၢ်တနံၤ ပှၤကဘၣ်သ့ၣ်ညါနၤ လၢနမ့ၢ်ပှၤတ့တၢ်ဂီၤလၢဟီၣ်ခိၣ်ဒီဘ့ၣ်လီၤ. ပဝဲသ့ၣ်တဖၣ်န့ၣ် တဘၣ်သံတဲလၢဟီၣ်ခိၣ်အံၤ တဘျီဘျီပတဂၤတၢ်အီၣ်ဆံးတပျ့ၤဘၣ်. ကစၢ်ယွၤတ့လီၤပှၤလၢပကအိၣ်ကဲထီၣ်တၢ်ကပီၤ, အံသၣ် ကဲထီၣ်ပှၤအုၣ်သး, ပှၤအဂီၢ်တဘၣ်တဲထဲပဂီၢ်ဒီးအီၣ်ဆံးတပျ့ၤဘၣ်. အဃိန့ၣ် အဝဲဒၣ်ပာ်စ့ၢ်ကီးလၢပၣ်ရံၣ်, ပာ်စ့ၢ်ကီးလၢ ပျ့ၤသ့ၣ်လၢအဝဲဒၣ်ကလဲၤမၤလီၤ ဖဲန့ၣ်တၢ်ကီတၢ်ခဲစးဘၣ်လီၤ. 19 နံၣ် နဟးလၢနပၢ်အသိးဒီးလဲၤ ဘၣ်လဲၤငါအိၣ်ဝဲဒၣ်ဒၢးတဖျၢၣ် အဝဲအိၣ်ဒီးအတံၤသကိးတဂၤ လီၤဆီဒၣ်တၢ် လၢအမ့ၢ်ဝဲဒၣ် ပှၤကွဲးလံာ်န့ၣ် အဝဲသ့ၣ်ခံဂၤန့ၣ် တၢ်ထးအီၤတဒ်သိး တဂၤကွဲးလံာ်လၢမဆါခီ တဂၤတ့တၢ်ဂီၤလၢမနၤခီ တၢ်ဂိၢ် အသကိးန့ၣ်ကွဲးကွဲးလံာ်ဘျီတၢ်ဂိၢ်သးန့ၣ် အဘျီအဝဲတ့ဃာ်တၢ်ဂီၤဒီတနၤန့ၣ် အဝဲက့ၤမံအဆၢကတီၢ်န့ၣ် အသကိးန့ၣ် တၢ်ဂိၢ်သးဘျီ အဟးဟံးဝဲဒၣ် အဝဲအစဲးကူၣ်ဒီးအကါသ့ၣ်တဖၣ်ဘျီ ဟံးဃုာ်ဒီးတၢ်ဂီၤလၢအဝဲတ့ဘျီဒွဲၣ်ကွံာ်ဝဲဒၣ် အဝဲအသးတမုာ်ဘၣ်. ဘၣ်ဆၣ်ဘၣ်ဆၣ်ဒီးတၢ်မူကီခဲလၢာ်အိၣ်ဝဲဒၣ် 5 နံၣ်န့ၣ် တ့တၢ်ဂီၤလီၤလီၤအဘ့ၣ် 200, ပှၤပန်းချီဆရာ လၢအမံသၣ်ဖျါတနီၤနီၤ ဒီတစိၤမးတ့ဒၣ်ဘ့ၣ် 200, အဝဲလဲၤအိၣ် 5 နံၣ် တ့န့ၢ်ဘ့ၣ် 200 လီၤကမၢကမၣ်တခါ ဖဲအဝဲဒၣ်မံၤဟူသၣ်ဖျါ ဒီးအဝဲဒၣ်တ့တၢ်ဂီၤ ဖဲအသးအိၣ်နံၣ် 90 ထံန့ၣ် တ့တၢ်ဂီၤတနံၤတဘ့ၣ်ဒံး, ဒီးပှၤတဂၤအံၤတဆှီၣ် 92 နံၣ်ထံအဝဲတ့တၢ်ဂီၤခဲ တနံၤဖဲအသးအိၣ် 90 တ့တၢ်ဂီၤအခါန့ၣ် ပှၤဟဲစိာ်ဝဲဒၣ်တၢ်ဂီၤတဘ့ၣ် ပှၤတဂၤပှ့ၤဝဲဒၣ် တဲဒၣ်သရၣ်ဧၢ, ယအဲၣ်ဒိးသ့ၣ်ညါနမံၤဟူသၣ်ဖျါ, ဒီးနတ့တၢ်ဂီၤ တၢ်ဂီၤတခါအံၤမ့ၢ်နတ့ကစီဒီဧါ. န့ၣ်ယအဲၣ်ဒိးသ့ၣ်ညါ ယဟဲသံကွၢ်လၢနၤလိၤလိၤလီၤ. ဖဲန့ၣ်န့ၣ် Picasso တဲဝဲဒၣ် နပှ့ၤဘၣ်ထဲလဲၣ်. ဖဲန့ၣ်တဲဝဲဒၣ် ယပှ့ၤဘၣ် dollar တကလီၢ်ခီန့ၣ် တသိန်းခွဲ, dollar တသိန်းခွဲ. တဲအန့ၣ်စိမ့ၢ်မး ယတ့. စီၤတၢ်လၢယအဲၣ်ဒိးတဲန့ၣ် အဝဲသ့ၣ်ညါအစု, သ့ၣ်ညါတၢ်လၢအတ့ဝဲန့ၣ် တမ့ၢ်တၢ်ယိယိဖိလၢအမ့ၢ်အိၣ်ဝဲဒၣ်လၢ အပှ့ၤတဒိၣ်အကျါတမ့ၢ်, အဝဲအစုလၢအတ့တၢ်န့ၣ် ဖဲပှၤတဲဝဲ dollar တကလီၢ်တခီလီၤ တဲမ့ၢ်မး ယတ့. ဘၣ်မနုၤလဲၣ်စ့ၢ် အဝဲသ့ၣ်ညါအလုၢ်အပှ့ၤ, တၢ်လၢအဝဲတ့ဝဲအံၤ အဝဲမ့ၢ်ပှၤတဂၤလၢအသ့ၣ်ညါလီၤဝဲဒၣ်အစု လီၤတံၢ်လီၤဆဲးန့ၣ်လီၤ. အဃိတနံၤအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တနံၤတနံၤကစၢ်ယွၤပာ်မူပှၤ, မ့ၢ်ပသ့ၣ်ညါတၢ်လၢပမၤအံၤပှၤသံကွၢ်အံၤမတၤမၤလဲၣ်. တဲဝဲဒၣ်ဒ်လဲၣ်, ကဲဘျုးဒ်လဲၣ်, အန့ၣ်ဒ်မ့ၢ်မး ယမၤ, တနံၤညါမ့ၢ်ပတဲဘၣ်တဘျီဘျီလံဧါ. အိၣ်ထဲအဝဲမၤလီၤ. တၢ်တခါန့ၣ်နာ်က့အဝဲမၤလီၤ. တၢ်တခါအိၣ်ထဲပှၤအမၤလီၤ ပတမၤဒံး, တၢ်နီတမံၤဘၣ်. အဂ့ၢ်ဒ်လဲၣ် ပတသ့ၣ်ညါလီၤဒံး ပသးလၢပမ့ၢ်ကစၢ်အဖိမုၣ်ဖိခွါလၢကဲထီၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ဒံးဘၣ်. အဃိန့ၣ် တနံၤအံၤ တၢ်လၢကစၢ်ယွၤအဖိန့ၣ် အဝဲသ့ၣ်သ့ၣ်ညါလီၤအသး, အဂ့ၢ်ဒ်လဲၣ် ယ့ၣ်ၡူး ဟဲလၢဟီၣ်ခိၣ်ဆီတလဲကွံာ် ပတၢ်စံၣ်စိၤတဲစိၤ စီၤပ့းတရူး ပီၢ်ယၢ်လီၤအသး ဆီတလဲက့ၤ ပှၤအါဂၤလၢကဒိးန့ၢ်ခရံာ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢခရံာ်ပှ့ၤက့ၤပှၤလၢပဃိ, လၢပသ့ၣ်ညါလီၤပသးလၢပတၢ်မ့ၢ်တၢ်လၢမ့ၢ်ကစၢ်အဖိအဃိန့ၣ်, တၢ်လဲလိာ်မနုၤမၤအသးလံလဲၣ်. အအံၤမ့ၢ်တၢ်ဂ့ၢ်တၢတခါ, ခံခါတခါ, ကစၢ်ယွၤအဖိန့ၣ် ကျဲးစၢးဝံကျဲးစၢးတၢ်လီၤ. အခီပညီန့ၣ် ပပာ်သ့ဝဲဒၣ် တၢ်ကျဲးစၢးတသ့ဘၣ်. အဃိန့ၣ် ယသ့ၣ်နီၣ်ထီၣ်က့ၤယပၢ် အမိၢ်တဲအီၤ ဒီးဒၣ်လဲာ်ဧၢ, ဒီးနမၤပသ့တၢ်ဒီတနံၤ နဝ့ၤဝီၤဝ့ၤဝီၤန့ၣ် အိၣ်ဘှံးအိၣ်သါကီတၢၢ်. တဲဒၣ်ပဝဲပမၤကစၢ်ယွၤတၢ်မၤန့ၣ် ပကဘၣ်က့ၤအိၣ်ဘှံးဒၣ်လၢမူခိၣ်လီၤ. အအံၤမ့ၢ်တၢ်တခါလၢတဟးထီၣ်လၢယနၢ်ပူၤ နီတဘျီဘၣ်, ပှၤတနီၤနီၤဃ့အိၣ်ဘှံး တၢ်တခါအံၤဒုး ယဆိကမိၣ်ပဝဲသ့ၣ်တဖၣ် မ့မ့ၢ်ပဒိၣ်တၢ်ဖံးတၢ်မၤဒ်ပ့ၢ်စ့ၣ်အိၣ်မး မ့မ့ၢ်ပဝဲပမၤကစၢ်ယွၤတၢ်မၤ, ပမၤကစၢ်ယွၤအတၢ်ခ့တၢ်ပှၤ ပလဲၤထိၣ်သတြီၤပသးကစၢ်တၢ်မၤတဖၣ်, ပမၤကစၢ်တၢ်ခ့တၢ်ပှၤအံၤန့ၣ် ပပ့ၢ်စ့ၣ်တအိၣ်ဘၣ်. ကွၢ်ဖဲနမၤကဲ, နဘၣ်မၤအါထီၣ်အါထီၣ်. အဃိန့ၣ် စီၤယိၤၡူး ဖဲစီၤမိၤၡ့သံန့ၣ် အဝဲဒၣ် ကစၢ်ယွၤမၢလိာ်အီၤဖဲပကထံၣ်ဘၣ်ဒၣ်ဖဲ ယိၤၡူးအဆၢဒိၣ် 1 အဆၢဖိ 6, 7 န့ၣ်တဲလဲၣ်, ပာ်ဆူၣ်နသး, စးထီၣ်လၢပာ်ဆူၣ်နသး. အဃိန့ၣ်တနံၤအံၤန့ၣ် တမၢလီၤဘှါတဂ့ၤ. တၢ်လၢပဝဲ ပမ့ၢ်ပှၤလၢအကဘၣ်ဆှၢဝဲဒၣ်, တနံၤအံၤပမ့ၢ်ယွၤအဖိမုၣ်ဖိခွါသ့ၣ်တဖၣ်အံၤန့ၣ် ကစၢ်ယွၤတဲပာ်ဆူၣ်နသး, စီၤမိၤၡ့သံသံတဖၣ်အံၤ အဆၢကတီၢ်ဘၣ်ကဘၣ်သံလီၤ. ဘၣ်ဆၣ်နဲနပၢ်ဒ်တၢ်မနုၤလဲၣ်, ပာ်ဆူၣ်နသး. အအံၤမ့ၢ်တၢ်တခါ လၢလံာ်စီဆှံအသိး တံးထီၣ်အီၤတက့ၢ်. တၢ်မနုၤလဲၣ်, ပာ်နသးသပှၢ်ပှၢ် ပာ်နသးသပှၢ်ပှၢ်တက့ၢ်. အဂ့ၢ်ဒ်အံၤ, နကနီၤဖးထံအကီၢ်လီၤ. လၢမဲာ်ညါနပိာ်ပှၤခံ အခ့ပှၤကပိာ်နခံ. အအံၤမ့ၢ်တၢ်တခါ လၢလံာ်စီဆှံတဲဝဲဒၣ်န့ၣ်လီၤ. ဒီးကးဒံးဘၣ်တဲဘၣ်လဲၣ်, ဒီး နကနီၤဖးထံအကီၢ်လၢယဆိၣ်တၢ်ဒီးအပၢ်တဖၣ်. အဃိတနံၤအံၤပဝဲသ့ၣ်တဖၣ် ကစၢ်ပာ်မူလၢပကမၤလၢထီၣ်ပှဲၤထီၣ်ကစၢ်ယွၤအတၢ်မၤလိာ်ကွၢ်. ကစၢ်ပာ်မူပှၤလၢပကမၤလၢထီၣ်ပှဲၤထီၣ်ကစၢ်ယွၤအတၢ်မၤလိာ်အဃိ ကစၢ်တဒုးသံပှၤဒံး. အဂ့ၢ်ဒ်လဲၣ်, အတၢ်မၤလိာ်သ့ၣ်တဖၣ် တလၢထီၣ်ပှဲၤထီၣ်ဒံးဘၣ်. အဃိန့ၣ် တနံၤအံၤပာ်သူၣ်ပာ်သး စီၤမိၤၡ့စိၤန့ၣ်မၤဝဲဂ့ၤဒီးလံ မ့ၢ်နဲနစိနကဘၣ်မၤလၢထီၣ်ပှဲၤထီၣ်. အဃိန့ၣ်တဲဒၣ်လဲၣ်, နကဘၣ်မၤလၢထီၣ်ပှဲၤထီၣ် ပာ်တၢ်မၤလိာ်လၢပှၤဂီၢ်မုၢ်ကန့ၢ်သါအဂီၢ်လီၤ. ထဲပာ်ဆူၣ်နသး, လံာ်စီဆှံတဆၢပာ်တဘျီနၤ, ပာ်ဆူၣ်နသးဒီးတံးထီၣ်တက့ၢ်, ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီ. အခီပညီန့ၣ်တနံၤအံၤ တၢ်တခါအံၤဝံၤလံန့ၣ် တဝံၤဒံးဘၣ်, နဘၣ်မၤအီၤဒ်ကစၢ်အကလုၢ်ကထါနဲၣ်နၤ, ဒ်ယခ့ပှၤစီၤမိၤၡ့မၤလိာ်နၤအသိးတက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတဂ့ၤ. အခီပညီန့ၣ် တဘၣ်ကဒံကဒါတဂ့ၤ. ပှၤမ့ၢ်ယၢ်ဒီးတဘၣ်ယၢ်တဂ့ၤ. ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. နလဲၤတၢ် နကဘၣ်ဘျုးလၢကစၢ်ယွၤအဂီၢ်န့ၣ်, တနံၤညါအံၤ နကဘၣ်မ့ၢ်ပှၤလၢအကျဲးစၢးတၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ဘၣ်ပာ်သူၣ်ပာ်သးလၢပဝဲသ့ၣ်တဖၣ် ပတၢ်အိၣ်မူအပူၤန့ၣ် ပကွၢ်ဖဲစီၤယိၤၡူး အတၢ်ကျဲးစၢးတဘျီလၢပထံၣ်ဘၣ် လီၤလီၤဆီဆီဒ်မ့ၢ်ဒၣ်ဝ့ၢ်ယရံၤဃိခိၣ်ဒူလီၤ. ဖဲပှၤအံၣ်စရ့လးဖိကလဲၤတၢ်ဆူကီၢ်တၢ်စံးပာ်ဝ့ၢ်ယရံၤဃိခိၣ်ဒူန့ၣ် တဲဝဲဒၣ်တီၢ်ဝဲဒၣ် အခီပညီန့ၣ် 12 တုၤလၢ 30 ပေ ဆိုတော့ ဖးတီၢ်ယံၤန့ၣ် အဝဲဒၣ်ကစၢ်ယွၤမၤလိာ်လၢတၢ်မနုၤလဲၣ်, ဒီးဝ့ၢ်ယရံၤဃိန့ၣ် အိၣ်ဝဲဒၣ် 6 ဧက ဆိုတော့ တမ့ၢ်တၢ်အံၤအံၤ, အဝဲကဘၣ်တရံးဝဲဒၣ် တၢ်ကတိၤမနုၤမးတဘၣ်သီဘၣ်. စီၤပထံၣ်ဘၣ်ဝဲဒၣ် တသီဒီးတမ့ၢ်, ခံသီဒီးတမ့ၢ်, ဃ့အိၣ်ဘှံးဒီးတဖျၢၣ် ဘၣ်တီခိၣ်ရိၣ်မဲ အဝဲလၢဘၣ်ပာ်ပှၤဘၣ်လဲၤကိးဂၤဒဲးလီၤ. ဝံၤဒီးဘၣ်မနုၤဘၣ် တုၤဆၢကတီၢ်ဘၣ်ဒီး နွံသီတသီန့ၣ် နွံဂီၤ. အဃိန့ၣ် ပထံၣ်ဘၣ်ဝဲဒၣ် ကလီၤဘှံးသပှၢ်ပှၢ်လီၤ. ဘၣ်ဆၣ် အဝဲဒၣ် ဒ်ကစၢ်ယွၤတဲအီၤအသိးန့ၣ် အဝဲမ့ၢ်ပှၤလၢအကျဲးစၢးတၢ်န့ၣ်လီၤ. အဃိမတၤလၢတရှုပူၤတအိၣ်နီတဂၤ အဃိန့ၣ် ပဝဲသ့ၣ်တဖၣ် တ တဘျီဘျီ ပဆိကမိၣ်ပမ့ၢ်ပှၤလၢအဃၣ်ကွံာ်, တဘၣ်ဆိကမိၣ်, ဟီၣ်ခိၣ်အတီၤဒ်နဃၣ်ကွံာ်သ့, နမၤလိလံာ်နဖးအီၤမ့ၢ်တန့ၢ် နဃၣ်ကွံာ်သ့လီၤ. အဃိတနံၤအံၤ ပှၤကူၣ်ဘၣ်ကူၣ်သ့တနီၤတထိၣ်ဝဲဒၣ် ပှၤတဂၤတဂၤလၢအိၣ်ပှဲၤတီၤလဲၣ် တထိၣ်ဝဲဘၣ်. ဘၣ်မနုၤလဲၣ်ဆိ ဖိသၣ်လၢအမၤန့ၢ်ဆူၣ် မ့ၢ်ဖးတၢ်ဒိးစဲးလံာ်န့ၣ်အဃိမၤန့ၢ်ဆူၣ်, ပှၤအဖျဲးဒီးတဖျဲးန့ၣ်တဘၣ်ဃးဒီးန့ၣ်, နတမၤန့ၢ်ဆူၣ်အဃိန့ၣ်တဖျဲးဘၣ်န့ၣ် အဝဲသ့ၣ်တတဲ. အဃိန့ၣ် ပထံၣ်ဘၣ်ဝဲဒၣ် ပှၤဆှုအါဂၤလီၤ. နဲလၢနစုပူၤ, ယဲလၢယစုပူၤလီၤ. တၢ်ခဲလၢာ်ဒ်ကကဲထီၣ်လိၣ်ထီၣ်တအိၣ်ဘၣ်. ဘၣ်ဆၣ်ပကမၤလိတၢ်တနံၤအံၤ ပှၤတဂၤလၢအမ့ၢ်ဒၣ် Robert Bruce, အဝဲဒၣ်ဒ်န့ၣ် ပထံၣ်ဘၣ်ဝဲဒၣ် စးထီၣ် 1274, 1329 န့ၣ် မ့ၢ်ပှၤတဂၤလၢ အဝဲဒၣ်အစိၤဆၢကတီၢ်လီၤ. အဝဲ Scotland ဝဲလၢကီၢ် Scotland, ဒီးအဝဲဒၣ်ဖဲကီၢ်လၤပၢတၢ်အခီပညီန့ၣ် colony အဆၢကတီၢ်န့ၣ် အဝဲဒၣ်အိၣ်ဝဲဒၣ်လၢ Scott အဝ့ၢ်န့ၣ် အဝဲဒၣ်အိၣ်ဝဲဒၣ်ဖဲန့ၣ် ဖဲ 1306 နံၣ်န့ၣ် ဒုၣ်ဒါဟဲမၤဟးဂီၤဘၣ်ဂဲၤဆၢထၢၣ်ဃုာ်န့ၣ် ဟါမၢ်, ပှၤဆိကမိၣ်သံတနီၤန့ၣ် ပှၤတဂၤဟါမၢ်လီၤ. ဒီးအဝဲဒၣ်လဲၤတုၤလၢတၢ်မနုၤလဲၣ်န့ၣ် ကီၢ်တဖျၢၣ်လၢကိးဒၣ်လၢ Raglan အကီၢ် လဲၤတုၤဝဲဒၣ်လၢကီၢ်တဖျၢၣ်အပူၤလီၤန့ၣ် အဝဲဒၣ်က့ၤသးလီၤဘှါ, တမ့ၢ်ယရှုတဘျီဘၣ်, အဘျီဘျီလံ. အဃိယတၢ်အိၣ်မူတခါန့ၣ် ကဲဘျုးတသ့ပျၢ်လၢ တထူလၢၤဘၣ်, ယကအိၣ်လီၤဖံးဒီးဝံၤလီၤ. ဘၣ်ဆၣ်ဖဲတခါန့ၣ် အဝဲထံၣ်ဝဲကပီၤ ထံၣ်ဝဲဒၣ်ကပီၤတဘ့ၣ်တ့ဝဲဒၣ်, အဃိကစၢ်ယွၤတ့တၢ်ခဲလၢာ်န့ၣ် ပဘၣ်မၤလိတၢ်လီၤ. ထံၣ်ဝဲဒၣ်ကပီၤတဘ့ၣ်တ့ဒၢဘျီန့ၣ် အဝဲဒၣ်ကခီဝဲဒၣ်ဆူဒၢလံတဘိန့ၣ် ခီတဘျီ လီၤတဲာ်, လီၤဝဲ အကွၢ်ကွၢ်လၢလဲၤထံၣ်ဝဲဒၣ်ကပီၤဘ့ၣ် လီၤတဲာ်တဘျီ, ခံဘျီ, သၢဘျီလံနီၤ, လွံၢ်ဘျီလံ, ယဲၢ်ဘျီ, ဃုဘျီဘျီဝဲသ့ၣ်နီၤ, အိ ယၤနာ်က့ခဲအံၤ ယဃ့ၢ်တၢ်ဒုးဃုဘျီတဘျီလီၤ. အဃိန့ၣ် နွံဘျီတဘျီ ပှၤအံၤကမၤဒ်လဲၣ်, နွံဘျီဘျီအကွၢ် ကပီၤတဘ့ၣ်က့ၤဝံၤဝါသးဒီး ကဆံးသးလၢ ဘၣ်ခီဆံးဝဲမံဘျီန့ၣ် အဝဲသ့ၣ်နီၣ်သး အိ ယဲနာ်က့တၢ်ဆၢကတီၢ်ဘၣ်လံ, နွံဘျီတဘျီအံၤ မ့ၢ်ဝဲဒၣ်ယတၢ်ဆၢကတီၢ်လီၤ. မုၢ်ကဃုဘျီတဘျီန့ၣ် တမ့ၢ်ဒ်ယတၢ်ဘၣ်. အဃိန့ၣ် ပမ့ၢ်ကွၢ်ဒၣ် Thomas Edison အဝဲဒၣ် ပကထံၣ်ဘၣ်ဝဲဒၣ် ဘှီထီၣ်ဝဲဒၣ်မ့ၣ်အူသ့ၣ်တဖၣ်န့ၣ် ခီဖျိလၢမ့ၣ်အူအီၣ်ကွံာ်အစဲးယိၤ ပှၤဆိကမိၣ်ဝဲအံၤဒ်ပလုၢ်လံ. ဖဲအဝဲဟးလၢချါဖီခိၣ် ယဆိကမိၣ်ခါအဆိကမိၣ်ဒီးဆိကမိၣ်တၢ်ဘျီနံၤဒီးဒၣ် ယတၢ်တဂ့ၤသ့ၣ်တဖၣ်မ့ၣ်အူအီၣ်လၢာ်လံ, ယတၢ်တလၢထီၣ်ပှဲၤထီၣ်သ့ၣ်တဖၣ်မ့ၣ်အူအီၣ်လၢာ်, ခဲအံၤ 100 တဘျီန့ၣ် တၢ်ဖဲဒၣ်တၢ်အိၣ်ဘျီလၢ 100 အံၤန့ၣ် အမ့ၢ်တၢ်မၤနၢၤလီၤ. အဝဲတဲဝဲဒၣ် ခံယူချက် အရ့ဒိၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပကွၢ်ဝဲဒၣ်တၢ်အိၣ်သးအံၤဒ်လဲၣ်. ပှၤတဂၤ ပှၤခံဂၤ သရၣ်ပာ်န့ၢ်အီၤ ယ့ၣ်သးဘူးတဘူး သရၣ်အိးဝဲဒၣ်ထံတဝာ်, ဒီးပာ်တ့ၢ်ဝဲဒၣ် ဒီပုၢ်ဝဲၢ်နသးကွၢ် နထံၣ်ထဲ, အိ သရၣ် နတၢ်အိၣ်တ့ၢ်ဒၣ်တဝာ်ဖိလီၤန့ၣ် နအိးအီၤလၢာ်တဝာ်အံၤ, ကဲ ဒီပုၢ်ဝဲၢ်နသးကွၢ်, နထံခါအိၣ်တ့ၢ်တဝာ်ဒံးနီၤ, ဆိတဒ်သိး, အဃိတနံၤအံၤပဝဲသ့ၣ်တဖၣ် ပထံၣ်တၢ်အိၣ်မူဒ်လဲၣ်, နထံၣ်လၢအအိၣ်တ့ၢ်ဒၣ်တဝာ်လီၤ, နတၢ်အိၣ်တ့ၢ်တဝာ်ဒံး ဆိတဒ်သိး, အဃိန့ၣ်ပထံၣ်ဘၣ်ဒၣ် အဝဲဒၣ်ဟဲက့ၤ ဒီးဃုထၢထီၣ်က့ၤဝဲဒၣ်အပှၤသ့ၣ်တဖၣ်, ဒီးပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်က့ၤဒုးက့ၤဝဲဒၣ် ကီၢ်အဲကလံး လၢအဝဲဒၣ် ရှုံးပူၤဝဲဒၣ်, ဒီးပကထံၣ်ဘၣ်လၢတၢ်ဘၣ်ရံၣ် 1307 န့ၣ် အဝဲဒၣ်က့ၤဒုးက့ၤလၢဖးဖီမုၢ်ဒီး မၤနၢၤက့ၤဝဲတကးဒံးဘၣ်, ဖဲ 1328 န့ၣ် အဝဲဒၣ် Scotland ထံကီၢ်ဒီတဘ့ၣ်ကဲထီၣ်က့ၤဝဲဒၣ် တၢ်ထူၣ်ဖျဲးထံကီၢ်န့ၣ်လီၤ. အဃိအဝဲမံၤန့ၣ်ပှၤကိးဝဲဒၣ် King Bruce I မ့ၢ်ဝဲဒၣ်ပှၤအဆိကတၢၢ်တဂၤလၢဒုးအိၣ်ထီၣ်ဝဲဒၣ်ထံကီၢ်တၢ်မုာ်တၢ်ခုၣ်န့ၣ်လီၤ. အဃိန့ၣ်ပထံၣ် ပဝဲသ့ၣ်တဖၣ် တနံၤညါအံၤ ပမ့ၢ်တထီၣ်ကၠိနီတဂၤလၢၤဘၣ်ဆၣ် ပထီၣ်ဝဲဒၣ်သးသမူအတီၤ, နဘၣ်ကျဲးစၢးလီၤလီၤဃံၤသ့, ဘၣ်ဆၣ်တနံၤညါအံၤ နက့ၤဂဲၤဆၢထၢၣ်တၢ်လၢပှၤထိလဲၣ်ဝ့ၢ် ပှၤလီၤဃံၤလီၤကွၢ်ဒဲးလီၤ. အန့ၣ်ဒီးဘၣ်ဆၣ် ပှၤမ့ၢ်တဂဲၤဆၢထၢၣ်ရှုံးလံနီၤ, ပှၤလၢအဂဲၤဆၢထၢၣ်တရှုံးနီတဘျီဘၣ်. အဃိတနံၤညါအံၤ ပဝဲသ့ၣ်တဖၣ် ပမ့ၢ်ကစၢ်ဖိသ့ၣ်တဖၣ်လၢပဘၣ်မၤလိတၢ်, ဒ်သိးစီၤပီလူးတဲဒၣ် မၤလိတၢ်လၢကစၢ်ယွၤအအိၣ်, ပဘၣ်မၤလိတၢ်ကစၢ်ယွၤအအိၣ်လီၤ. ပကစၢ်ယွၤအဝဲတကွီၣ်ဆူသးနီတဘျီဘၣ် လၢပဝဲသ့ၣ်တဖၣ်ပဂီၢ်အဃိန့ၣ် ပဝဲသ့ၣ်တဖၣ် တနံၤညါအံၤပကကျဲးစၢး အဂ့ၢ်ဒ်လဲၣ်, နတၢ်ကျဲးစၢးန့ၣ် မ်ကတၢၢ်မုၢ်ဆါလၢတၢ်သံ ဘၣ်မၤလိတၢ်လၢကစၢ်ကိးမုၢ်နံၤလီၤ. တၢ်ဂ့ၢ်သၢခါတခါ, ဒီးအကတၢၢ်တခါ, တၢ်လၢကစၢ်ယွၤအဖိန့ၣ် လဲၤတၢ်ဒ်ယွၤတၢ်သိၣ်တၢ်သီလီၤ. အမ့ၢ်တၢ်လၢအရ့ဒိၣ်ဝဲဒၣ်ကတၢၢ်လီၤ. ပရူဝဲဒၣ်ထါစံးထီၣ်ပတြၢၤတဘၣ်ကွၢ်ဒဲးလီၤဘၣ်. ဒ်လဲၣ်, ပှၤလၢ အတလဲၤဘၣ်လၢပှၤတတီတလိၤဘၣ် ကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ်, အဃိတနံၤအံၤန့ၣ် နတဘၣ်တဆၢထၢၣ်ဘၣ်, နဘၣ်တဆၢ, နမၤတဆိကမိၣ်ဒၣ်လဲာ်, လဲၤလၢအမ့ၢ်ဒၣ် တၢ်လၢကမၤဟးဂီၤနၤလၢကစၢ်ကလုၢ်ကထါဘၣ်. အဃိန့ၣ် ဖုသရၣ်ဒိၣ်ထူစီန့ၣ် ဖဲအသးပှၢ်လဲၤမၤန့ၢ်အ birthday ပလဲၤဆှၢတၢ်ဘါန့ၣ် ဖုနသးပှၢ်လံ, နမ့ၢ်သံကထီၣ်နလီၤ အဝဲသဘောကျဝဲ, တဲဝဲဒၣ်ဒ်လဲၣ်, နၤအံၤပဖုသရၣ်ထူစီပလူၤအီၤတတူၢ်ဘၣ်န့ၣ်, ယသံကွၢ်ထံဒီးနဲဖုနဲနပာ်သ့လံာ်စီဆှံတဘျီတဘျီန့ၣ် အဆၢ 20 30 လၢနတၢ်ဆှၢတၢ်ဘါ နတူၢ်ဘၣ်လံာ်စီဆှံနီတဖျၢၣ် နမၤဃီဒ်လဲၣ်. တဲယပၢၢ်လီၤတယ့နိ, တယ့နိဝဲပၢၢ်လီၤလီၤကိးဂၤဒဲးလီၤ, ယနာ်က့ယပၢၢ်လီၤလီၤ. ဘၣ်ဆၣ်တၢ်ပၢၢ်လီၤတဒ်သိး, ဝဲပပၢၢ်လီၤပဆံးဆါ, ဆံးဆါက့ၤမံ, သရၣ်ဒိၣ်အီၤတမ့ၢ်ဒ်န့ၣ် ဆံးဆါပၢၢ်လီၤဘျီန့ၣ် ဆံးဆါ, ဆံးဆါလီၤတဲ, သးက့ၤဆိကမိၣ်က့ၤလံာ်စီဆှံလၢသးရူးဘၣ်အကိးဆၢဒဲး, တၢ်ခါအံၤမၤသ့နမၤသ့ပှၤမၤသ့ကွၢ် မ်ပတဆိကမိၣ်တခါလီၤ. အဃိန့ၣ်ဆိကမိၣ်ဝဲဒၣ်ကစၢ်ကလုၢ်ကထါမုၢ်ဆါဆၢမုၢ်နၤဘျီ အလိၣ်န့ၢ်ခဲလၢာ်, ဝဲအလိၣ်ကန့ၢ်ဧါ မ့ၢ်ပတဆိကမိၣ်နီတဘျီန့ၣ်, တဘျီဘျီတၢ်န့ၣ် ဟဲကွၢ်ဃာ်ရူးဒီးမၤလဲၤကမူကမၣ်အိၣ်ပီဒံး. အဃိန့ၣ် တနံၤအံၤပဝဲသ့ၣ်တဖၣ် လၢအမ့ၢ်ဒၣ် ကစၢ်ဖိမုၣ်ဖိခွါသ့ၣ်တဖၣ် ဒ်သိးကစၢ်ကလုၢ်ကထါအံၤကအိၣ်လၢပပူၤအဃိ လံာ်စီဆှံ ယပာ်ဖှိၣ်နကလုၢ်ကထါအါတက့ၢ်, ဝဲပပာ်ဖှိၣ်လၢ notebook အပူၤ, တနီၤပာ်ဖှိၣ်လၢလံာ်စီဆှံအပူၤ, တနံၤအံၤလံာ်စီဆှံ ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်နၤတဂ့ၤလီၤ. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါ လၢအမ့ၢ် ကစၢ်အဖိမုၣ်ဖိခွါတံၢ်နီၢ် လၢမၤနၢၤအီၤအဃိန့ၣ် လဲၤတၢ်ဒ်ယွၤအတၢ်ကတိၤ, လဲၤတၢ်ဒ်ယွၤအတၢ်နဲၣ်အကျဲန့ၣ်လီၤ. ပှၤလဲၤတၢ်လၢမဲာ်မုၢ်ခိၣ်တဂၤ အကျဲအါမး ဒီးမဲာ်မုၢ်ခိၣ်န့ၣ်ကျဲကမၣ်ဘျီဒုး, နဆိကမိၣ်လီၤနသးဘၣ် တၢ်မ့ၢ်အိၣ်ပသ့သးထံ, တၢ်ကူၣ်အီၤတကထြၢ, ထံအီၤတအိၣ်တကထြၢ, ဟးတကဲလၢၤ. ဖဲန့ၣ်အဝဲဒၣ်လဲၤကယီကယီတုၤပှၤကညီတၢ်မုၢ်လၢ်တအိၣ်အခီၣ်ခါန့ၣ် တချ့လၢၤဘၣ်. စီၤကွၢ်ပှၤလၢ ကွၢ်စၢ်ကွၢ်လၢကျဲန့ၣ် ယကွၢ်ဖိသၣ်တနီၤနီၤန့ၣ် ဟဲက့ၤလီၤကၠိလီၤ ယီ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 , ဘၣ်မနုၤအစုၣ်ဟံၣ်အိၣ်သီတခါဒံး. ဖိသၣ်တနီၤနီၤဟဲက့ၤန့ၣ် နဘၣ်ထဲက့ၤကတုၤလၢဟံၣ်အီၤ, တခါဖိတခါဖိပအီၣ်အံၤပှၤတဂၤ တၢ်မနုၤမးထိၣ်လၢၤ, အဃိက့ၤဒၣ်ကယီကယီမံကွၢ်ကွၢ်ကၠိမံပျၢ်ကွၢ်ယကွၢ်, ဒီးလီၤဆီပှၤတဖုန့ၣ်, ပှၤလၢအတၢ်ရဲၣ်တၢ်ကျဲၤအိၣ်သ့ၣ်တဖၣ် အဝဲသ့ၣ်က့ၤသိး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 , အဃိန့ၣ် ပထံၣ်အါတက့ၢ်လၢသူၣ်စၢ်သးဘီၣ်သ့ၣ်တဖၣ် အိၣ်တနီၤနီၤက့ၤသ့ၣ်န့ၣ် ကွၢ်လၢဘဲၣ်တခီယံာ်ဖးယံာ်, ညၣ်တခီယံာ်ဖးယံာ်, အဃိန့ၣ် အန့ၣ်အဝဲသ့ၣ်တဖၣ်ဒ်တမ့ၢ်တၢ်မရးကိးလၢၤ, ဆိန့ၣ် ပထံၣ်ဘၣ်ဝဲဒၣ် အဝဲလဲၤ အခီၣ်ဃၢလံတၢ်မုၢ်လၢ်တအိၣ်လၢၤ, ဘၣ်ဆၣ်ဖဲထံၣ်ဝဲဒၣ်တၢ်သူၣ်ထီၣ်ဖိတခါ အမိၢ်ဖိတခါ သးခုတချုးန့ၣ် အဟးတၢ်တခါအံၤတၢ်မၤစၢၤ, လဲၤဘျီထံၣ်ဝဲဘိၣ်ဘၣ်တခါ, အဝဲစံးပာ်သ့ဝဲဒၣ်ဘိၣ်ဘၣ်တခါ ထံဒဲးထီၣ် လၢာ်လံအသး မ့ၢ်ဘျီအံၤတၢ်မုၢ်လၢ်, ဖဲန့ၣ်န့ၣ် အဝဲဒၣ်ကွၢ်ဒၣ်လၢဘိၣ်ဘၣ်ကပၤန့ၣ် ထံအိၣ်တပလီၢ်, အဝဲမ့ၢ်အိၣ်လၢအိၣ် ပှၤစိာ်ကးဝဲဒၣ်အခိၣ်, ဘၣ်ဆၣ်လၢအမဲာ်ညါန့ၣ် ပှၤကွဲးဃာ်လံာ်ဒ်လဲၣ် ဆူၣ်ထံလၢဘိၣ်ဘၣ်အပူၤတက့ၢ်, ဒီးမ့ၢ်ဝံၤမၤပှဲၤက့ၤပလီၢ်အံၤမ့ၢ်ဘၣ်လဲၤတက့ၢ်. စီၤအဝဲလိၣ်ဘၣ်ထံနီၢ်နီၢ်လီၤ. အဝဲဒၣ်မ့ၢ်အိၣ်ထံတခါအံၤဒ်ကလၢၤအိၣ်, မၤသ့ၣ်သ့ၣ်မ့ၢ်လဲၤဆူၣ်ဝဲဒၣ်ထံတခါအံၤ လၢဘိၣ်ဘၣ်တခါအံၤပူၤ ထံမ့ၢ်တဟဲထီၣ်သးမၤလဲၣ်. ဘၣ်ဆၣ်တၢ်လၢကစၢ်ယွၤအဖိန့ၣ် အဝဲသ့ၣ်တဖၣ်တအိၣ်မူလၢအဂီၢ်ဘၣ်. ကွၢ်ဝဲဒၣ်အီၤ တၢ်တခါအံၤအိၣ်ဃာ်ဒ်အံၤမးလဲၣ်. အဝဲဟံးထီၣ်ဝဲဒၣ်ထံ တအိၣ်ဝဲဘၣ် တၢ်မ့ၢ်အိၣ်ပသ့ၣ်သး လူလီၤဝဲဒၣ်လၢ အန့ၣ်ဘိၣ်ဘၣ်တခါပူၤဒီး အဝဲဆူၣ်ကွၢ်ထံ ထံဟဲထီၣ် မုၢ်ကမ့ၢ်အိၣ်ထံန့ၣ် ဘၣ်သ့ၣ်သ့ၣ်ကအိၣ်ဘၣ်လီၤ မလးမငါလီၤ. အခဲအံၤထံဟဲထီၣ်ပသ့ဝဲဒၣ်အရှၢပဲာ်ဘျီ သ့ပသ့အခီၣ် ဒီးတကးဒံးဘၣ် အိၣ်ပသ့ၣ်ထံ, တကးဒံးဘၣ် ဒ်ပှၤတဲအသိးဝဲဒၣ် မၤပှဲၤက့ၤဝဲဒၣ်ထံ, ဒီးက့ၤစိာ်ဃာ်အခိၣ်ဒီးပာ်လီၤဝဲဒၣ်လၢအလီၢ် ပှၤဒ်သိးအမ့ၢ်ဟဲအသီတဂၤ, ဘျီအဝဲကွဲးဒၣ်လၢလံာ်တခါလၢအဖျါ မၤပှဲၤက့ၤထံဖျါန့ၣ်, အဝဲတဲဝဲမ့ၢ်ယလဲၤခီဖျိဘၣ်အနီၢ်ကီၢ်န့ၣ်လီၤ. အဃိတနံၤအံၤပဝဲ ကစၢ်ကလုၢ်ကထါအိၣ်ဒ်လဲၣ်. တၢ်လၢကစၢ်ကလုၢ်ကထါန့ၣ် မ့ၢ်ဒၣ်ပဂီၢ်လီၤ. နနာ်အီၤထဲလဲၣ်. ဒ်သိးယဲၢ်မိၤၡ့အဆၢဖးဒိၣ် 5 အဆၢဖိ 2, 3 န့ၣ်တဲ, ယွၤပကစၢ်မၤတၢ်အၢၣ်လီၤအီလီၤဒီးပှၤလၢဃိရ့းအလိၤလီၤ. ယွၤမၤတၢ်အၢၣ်လီၤအီလီၤန့ၣ် ဒီးပပၢ်တဖၣ်တမ့ၢ်ဘၣ်, အီၤတမ့ၢ်ထဲပပၢ်သ့ၣ်တဖၣ်ဘၣ်. မ့ၢ်အမၤဝဲဒီးပှၤ, ပဝဲ, ပှၤလၢအအိၣ်မူဒံး လၢမုၢ်မဆါတနံၤခဲလၢာ်အဃိ ကစၢ်အကလုၢ်ကထါန့ၣ် ယဲဒ်ယနာ်မ့ၢ်ဒၣ်ယဂီၢ်လီၤ. မ့ၢ်ဒၣ်လၢယကမူဂီၢ်, လၢယကမၤလၢပှဲၤ, ဒီးယကကွဲးဝဲဒၣ် ယနာ်, နာ်အအံၤဒ်အဝဲတဲဝဲအသိး, ယလဲၤခီဖျိဘၣ်လီၤ. အဃိန့ၣ် စီၤယ့ၣ်စရၤ, ဖဲယ့ၣ်စရၤအဆၢဖးဒိၣ် 8, ဆၢဖိ 21 န့ၣ် ကက့ၤဝဲဒၣ်ဆူဝ့ၢ်ယရူၤၡလ့ၣ်, ကက့ၤဘှီထီၣ်ဝဲဒၣ်တၢ်လုၢ်ဟံၣ်န့ၣ်, ဖဲန့ၣ်စီၤပၤန့ၣ်ဘၣ်ယိၣ်တၢ်လၢအဂီၢ်, ဘၣ်ဂ့ၤလီၤကက့ၤတၢ်ခဲန့ၣ် ကက့ၤဘှီတၢ်န့ၣ် ဘၣ်က့ၤစိာ်ကျိၣ်စ့အိၣ်ပီန့ၣ်, ဖဲန့ၣ်ပထံၣ်ဘၣ်ဝဲဒၣ် ဖိသၣ်ကက့ၤပိာ်အခံ အိၣ်ဘှီ, ဖဲန့ၣ်စီၤယ့ၣ်စရၤမၤဒ်လဲၣ်, တနံၤအံၤပကြၢးမၤဒ်လဲၣ်, မုၢ်နံၤလၢပကလဲၤခီဖျိ စီၤယ့ၣ်စရၤကိးထီၣ်တၢ်ဒုၣ်တၢ်အီၣ်လၢထံကျိအဟးဝးအနံၤ, ဆီၣ်လီၤသးလၢကစၢ်ယွၤအမဲာ်ညါ, ယွၤဧၢ ဒုးလဲၤပှၤကျဲလၢ ပကဘၣ်လဲၤတဘိတက့ၢ်. ဒီးအဝဲဒၣ်ဘါထုကဖၣ်, ဖဲန့ၣ်စီၤပၤနၢ်ဟူထွဲဘျီ, စီၤပၤတဲ, စီၤယ့ၣ်စရၤ, နကက့ၤတၢ်တခါ, ယဘၣ်ယိၣ်တၢ်လၢနဂီၢ်, ယဘၣ်ပျၢ်လီၤနသုးဖိဧါ, နကလဲၤတၢ်, က guide နပှၤ တဘျီလၢသုးဖိအိၣ်မးတၢ်ကီတၢ်ခဲတၢ်, ဖဲန့ၣ်စီၤယ့ၣ်စရၤတဲဒ်လဲၣ်, ယဃ့ဃာ်ကစၢ်ယွၤ, လၢကဆှၢယၤလၢကျဲအလိၤတဘိဝံၤလံ, နသုးဖိသ့ၣ်တဖၣ်ကလဲၤတၢ်ဒီးယၤ ယမဲာ်ဆှးမး, ယအဲၣ်ဒိးလဲၤတၢ်လၢ ကစၢ်ယွၤဆှၢယၤန့ၣ်လီၤ. အဃိန့ၣ်, တနံၤအံၤပဝဲလၢမ့ၢ်ကစၢ်ဖိမုၣ်ဖိခွါ, ပှၤမၤနၢၤဟီၣ်ခိၣ်တမ့ၢ်ပမၤနၢၤဘၣ်, ဘၣ်ဆၣ်ခီဖျိလၢ ပမ့ၢ်ယွၤအဖိ, ဒီးခီဖျိလၢခရံာ် အိၣ်ဒီးတၢ်အၢၣ်လီၤလၢပဝဲသ့ၣ်တဖၣ်, ပမ့ၢ်သ့ၣ်ညါလီၤပသး လၢပမ့ၢ်ကစၢ်အဖိန့ၣ် ပတဆူနီတဘျီဘၣ်. အဂ့ၢ်ဒ်လဲၣ်, ပမ့ၢ်ခရံာ်လၢအမၤနၢၤဟီၣ်ခိၣ်တဂၤအံၤအဖိအဃိ ပကမၤနၢၤတၢ်န့ၣ်လီၤ. ဒီးပှၤလၢအမ့ၢ်ယွၤအဖိန့ၣ် အဝဲသ့ၣ်တပာ်တ့ၢ်တၢ်ကျဲးစၢးဘၣ်. မုၢ်နံၤတနံၤတနံၤမးတဒ်သိးသိးန့ၣ်, အဝဲသ့ၣ်ကျဲးစၢးဒၣ်တၢ်ထီဘိလၢကကဲထီၣ်တၢ်ဆိၣ်ဂ့ၤအဂီၢ်န့ၣ်လီၤ. တခါတခါ အဝဲတလဲၤတၢ်ဒ်အတၢ်သးလီဘၣ်. လဲၤတၢ်ဒ်တၢ်မၤလိာ်အိၣ်ဝဲဒီးတၢ်မၤလိာ်ခဲလၢာ်န့ၣ်, အဝဲဒၣ်ကွဲးဝဲဒၣ်, မ့ၢ်တၢ်တခါအံၤ ယလဲၤခီဖျိဘၣ်အသိးန့ၣ်, ယနာ်လၢတနံၤညါအံၤ ပဝဲလၢကလဲၤတၢ်, တနံၤညါအံၤပဝဲလၢအိၣ်မူဘၣ်ဒံး ပမ့ၢ်ကစၢ်ယွၤအဖိဒ်လီၤတံၢ်လံ. ဘၣ်ဆၣ်ပကမ့ၢ်ကစၢ်အဖိလၢမၤနၢၤတၢ်အဂီၢ် တနံၤညါအံၤကစၢ်အကလုၢ်ကထါသိၣ်လိပှၤလီၤတံၢ်လီၤဆဲးလီၤ. တလီၤဝဲနီတဖျၢၣ်ဘၣ်. အဃိတနံၤညါအံၤပပိာ်ထီၣ်ဒ်အံၤမ့ၢ်ဒၣ် တၢ်ဆိၣ်ဂ့ၤလၢပဝဲသ့ၣ်တဖၣ် အဆၢတဲာ်အပှ့ၤတန့ၢ်ဘၣ်. တမ့ၢ်ထဲသုဂီၢ်ဘၣ်, ပဝဲကိးဂၤဒဲး ယဲယဂီၢ်စ့ၢ်ကီး, တနံၤညါအံၤကစၢ်ကတိၤတၢ်ဒီးပှၤခီဖျိ ကစၢ်အကလုၢ်ကထါအံၤန့ၣ်လီၤ. ပှၤလၢအမ့ၢ်ယွၤအဖိ မၤနၢၤဟီၣ်ခိၣ်, တၢ်မၤနၢၤလၢအမၤနၢၤန့ၣ် မ့ၢ်လၢအနာ်ကစၢ်ယွၤ, ဒီးကစၢ်ယွၤအဃိ ပဝဲသ့ၣ်တဖၣ်ပမ့ၢ်ပှၤလၢအမၤနၢၤတၢ်အံၤသ့န့ၣ်လီၤ. တၢ်ဘျုးဒိၣ်မးလီၤ.